ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, အဝဲဒၣ်တဟါညါယကတဲ ဘၣ်ဃးဒီးယလဲၤထုးထီၣ်ကျိၣ်ထုးထီၣ်စ့တန့ၢ်ဘၣ်အဂ့ၢ်စဲးဖိနီၤလီၤ, အဝဲဒၣ် MoneyGram နီၤ. လၢညါန့ၣ် ယဘၣ်သဂၢၢ်ဒီးတၢ်ကီတၢ်ခဲဒ်အံၤတဘျုးဘျီညါနီၤ, ဖဲယအိးထီၣ်တၢ်မၤစၢၤလၢညါသီသီခါန့ၣ် အဝဲ MoneyGram န့ၣ် block ယၤဖဲန့ၣ်န့ၣ် ခံဘျီသၢဘျီနီၤ, ဖဲအပူၤကွံာ်လၢအ block ယၤခံဘျီသၢဘျီန့ၣ် ယလဲၤထုးထီၣ်စ့ ပှၤကညီဆှၢန့ၢ်ယၤလွံၢ်ဂၤယဲၢ်ဂၤဖဲန့ၣ်န့ၣ် အဝဲ block ယၤလီၤ, လွံၢ်ဂၤယဲၢ်ဂၤ block ယၤလီၤ. ဘၣ်ဆၣ်နာ်က့ဖဲန့ၣ်ခါန့ၣ် ယလဲၤထုးထီၣ်လၢ TMB Bank နီၤ, TMB Bank, ယတလဲၤထုးထီၣ်လၢအဝဲဒၣ် Omsin Bank ဘၣ်. အဃိသတးဒီးခဲခါအံၤန့ၣ်ဒီး ယဟဲကထုးထီၣ်လၢ Omsin ဖဲယဟဲက့ၤအိၣ်လၢမဲၢ်ဆီးန့ၣ်, ဒီးစးထီၣ်လၢယအိၣ်လၢမဲၢ်ဆီး ယလဲၤထုးထီၣ်လၢ Omsin န့ၣ် တၢ်ကီတၢ်ခဲတအိၣ်နီတဘျီက့ဘၣ်နီၤ. ယဆိကမိၣ်သးပှၤကညီလၢတဘျုးဆံညါလံ ယလဲၤထုးထီၣ်န့ၣ်, ယဆိကမိၣ်သးမ့ၢ်လၢအဝဲဒၣ်ပဒိၣ်အ bank ကကန့ၣ်န့ၣ်ဒီး အဝဲပှၤတ block ယၤဘၣ်ခီဧါနီၤ. ဘၣ်ဆၣ်နာ်က့တုၤမ့ၢ်လၢတဟါညါအံၤ ဖဲမုၢ်ဃ့ၢ်လီၤနီၤ, ယလဲၤထုးထီၣ်ဘျီဒီး တိခိၣ်တဘ့ၣ် တၢ်ပှၤဆှၢဃီၤဝဲဒၣ်သၢဘ့ၣ်နီၤ, သၢဂၤဆှၢဃီၤဝဲဒၣ်လၢ MoneyGram န့ၣ်, ဒီးဒ်ညီနုၢ်အသိးဒီး ယဆိကမိၣ်သးလၢတၢ်ကီတၢ်ခဲတအိၣ်ဘၣ်, ယဆိကမိၣ်သးလၢလဲၤထုးထီၣ်သ့လီၤ, ဘၣ်နီတမံၤဘၣ်. ဘၣ်မတၤဒ်လဲၣ်န့ၣ် ဒ်သိးယတဲဖဲမၢကၢၤန့ၣ်ဒီးတၢ် အဝဲ ယလဲၤထုးထီၣ်အဂၤလၢအဆံသ့ၣ်တဖၣ်အဆံလံ, တုၤလၢ 100 လံ အတဲတဘၣ်ဘၣ် တၢ်ပှၤဆှၢဃီၤ ထီဘိယံၤဒီး တၢ်ကီတၢ်ခဲတအိၣ်နီတဘျီဘၣ်အဃိန့ၣ်ဒီး ယဆိကမိၣ်သးလၢတၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်နာ်က့တုၤမ့ၢ်ယလဲၤထုးထီၣ်ဖဲမၢကၢၤသၢဘ့ၣ်နီၤ, သၢဘ့ၣ်န့ၣ် တိခိၣ်တဘ့ၣ် အဝဲပှၤ ဟဲဟ့ၣ်ကဒါက့ၤယၤ တဲဝဲဒၣ်န့ၣ်က့န့ၣ် ပှၤကစၢ်လဲၤထုးထီၣ်ခိၣ်ခံကဒါက့ၤဝဲဒၣ်လၢန့ၣ်တကပၤလံ တဲဝဲ. ယဆိကမိၣ်သးဒီး ဘၣ်မ့ၢ်အိၣ်ခိးဝဲတကဲဘၣ်ဃီဧါ, ကန့ၣ်မ့ၢ်တၢ်ဖဲအပူၤကွံာ်ခံသီသၢသီဒီးယတချုးဘၣ်. ယဆိကမိၣ်သးမ့ၢ်လၢလဲၤထုးထီၣ်ခိၣ်ခံကဒါက့ၤဝဲဒၣ်လံ တကၠိဖိ အဝဲခံဘ့ၣ်ဟဲပၢၢ်ထီၣ်ကဒါက့ၤ တဲဝဲဒၣ် ပှၤလဲၤထုးထီၣ်ခိၣ်ခံကဒါက့ၤဝဲဒၣ်လၢာ်လံ တဲဝဲန့ၣ် စ့သ့ၣ်တဖၣ်အံၤန့ၣ် သၢဘ့ၣ်လၢာ် တပျၢ်ညါန့ၣ် ယတယာ်ဘၣ်လံ, ယဆိကမိၣ်သးလၢအဂုၤအဂၤတအိၣ်ဘၣ်. ပှၤစ့ကစၢ်လၢလဲၤထုးထီၣ်ကဒါက့ၤဝဲဒၣ်ဒုး ယဆိကမိၣ်သးအလဲၤသးတသ့ဘၣ်တအိၣ်ဘၣ်. အဃိန့ၣ်ဒီး ယသ့ၣ်ညါလၢပှၤ block ယၤလံ, ပှၤ block ယၤလံ ဘၣ်ဃးဒီး MoneyGram တၢ်ဆှၢစ့န့ၣ်, အဃိသတးန့ၣ်ဒီး မၤတဘၣ်ဘၣ်. ဒ်ညီနုၢ်လၢအပူၤကွံာ်အသိးန့ၣ် ပှၤ block ယၤဝံၤဘျီန့ၣ် လိၤလိၤပှၤက unblock ကဒါက့ၤယၤန့ၣ် သူတၢ်ဆၢကတီၢ်ကဘၣ်လၢ 2 လါလၢန့ၣ်ညါ လၢအပူၤကွံာ်န့ၣ်မ့ၢ်နီၤ, 2 လါမးန့ၣ် ပှၤ unblock ယၤဝံၤဘျီဒီး ထုးထီၣ်ကဒီးန့ၢ်တဘျီကဒီး ကကန့ၣ်မ့ၢ်. အဃိန့ၣ်ဒီး ခဲခါအံၤန့ၣ် တံၤသကိးသ့ၣ်တဖၣ်လၢသုမ့ၢ်အဲၣ်ဒိးဆှၢဃီၤတၢ်မၤစၢၤ သုဆှၢဃီၤသ့က့ၤဒၣ်တၢ်ထဲခံခါဧိၤလီၤ. တိခိၣ်တခါန့ၣ်လၢ RIA နီၣ်ဂံၢ် 10 တဖျၢၣ်, RIA နီၣ်ဂံၢ် 10 တဖျၢၣ်, ဒီးခံခါတခါခီန့ၣ်ဒီး Western Union နီၣ်ဂံၢ်အဖျၢၣ် 10, မ့မ့ၢ်လၢ Western Union ခီန့ၣ်ဒီး လၢအပူၤကွံာ်န့ၣ် ယတဘၣ်သးမၢပှၤဆှၢန့ၢ်ယၤအါဘၣ် ဘၣ်မတၤဒ်လဲၣ်န့ၣ် အဝဲ အအီၣ်ပှၤစ့အါတစဲးဖိ, နမ့ၢ်ဆှၢလၢ MoneyGram နမ့ၢ်ဆှၢလၢ RIA န့ၣ် နကန့ၢ်ဝဲဒၣ် US dollar န့ၣ် နကန့ၢ်ဝဲ 30, 30 ကပိာ်ကပၤတစဲးဖိ, ဘၣ်ဆၣ်နာ်က့တစှၤန့ၢ် 30 နီတဘျီဘၣ်. နမ့ၢ်လဲၤဆှၢလၢအဝဲဒၣ် Western Union န့ၣ် တဘျီဘျီန့ၣ် န့ၢ် 27 ဘးနီၢ်ဆိလီၤ. အဃိသတးန့ၣ်ဒီး သးကညီၤဘၣ် ဒီပုၢ်ဒီဝဲၢ်လၢဆှၢဃီၤကျိၣ်ဆှၢဃီၤစ့သ့ၣ်တဖၣ်န့ၣ်, ဒီးဆှၢဃီၤဒီးတၢ်မၤဘူၣ်ဒီးပဆၢမုၢ်လၢ်လၢပကန့ၢ်ဘၣ်အါအါက့ၤ. အဃိန့ၣ်ဒီး ယကွၢ်လၢယလဲၤလၢ MoneyGram ဒီးတၢ်ကီတၢ်ခဲတအိၣ်ဘၣ်အဃိသတးဒီး ယမၢပှၤဆှၢန့ၢ်ယၤအါလၢ MoneyGram လၢ RIA ကကန့ၣ်, အဃိသတးန့ၣ် တဝီညါဒုးဘျးလံ, ပှၤ block ယၤလံ. အဃိသတးန့ၣ်ဒီး တဲကျၢၤက့ၤ ဒီပုၢ်ဒီဝဲၢ်သ့ၣ်တဖၣ်လၢမ့ၢ်အဲၣ်ဒိးဆှၢတၢ်မၤဘူၣ် ဆှၢလၢ MoneyGram တသ့လၢၤဘၣ်. ဆှၢသ့က့ၤဒၣ်တၢ်ထဲ RIA ဒီး Western Union နီၣ်ဂံၢ်အဖျၢၣ် 10 ဒီးနီၣ်ဂံၢ် 11 ဖျၢၣ်. တၢ်ခံခါန့ၣ်ဒုး တၢ်ကီတၢ်ခဲတအိၣ်ဒံးဘၣ်. လီၤဆီဒၣ်တၢ် Western Union ပှၤဆှၢန့ၢ်ယၤ စးထီၣ်မ့ၢ်လၢယအိးထီၣ်တၢ်မၤစၢၤန့ၣ် တၢ်ဆၢကတီၢ် 3 နံၣ်အတီၢ်ပူၤအံၤန့ၣ် တၢ်ကီတၢ်ခဲတအိၣ်နီတဘျီဘၣ်. Western Union ထုးထီၣ်န့ၢ်ကိးဂၤ, ဆှၢဃီၤတနံၤအဘ့ၣ်လၢ 20 20 မးန့ၣ် လဲၤထုးထီၣ်န့ၢ်ကိးဘ့ၣ်ဒဲးလီၤ. အဃိသတးန့ၣ်ဒီး ဝံသးစူၤလီၤနီၤ, ပှၤလၢဆှၢဃီၤစ့လၢ MoneyGram သၢဂၤ လၢယလဲၤထုးထီၣ်တန့ၢ်ဘၣ်န့ၣ်ဒီး ဝံသးစူၤသုကစၢ်လဲၤထုးထီၣ်ကဒါက့ၤအီၤ လၢန့ၣ်တကပၤ, ဒီးတၢ်မၤဘူၣ်မၤတီၢ်သ့ၣ်တဖၣ် သုမ့ၢ်အဲၣ်ဒိးဆှၢဒံးဒီးဝံသးစူၤ, သုဃုကဒါက့ၤ အဝဲဒၣ်အကျိၤလၢအဂၤတခါနီၤ, ဒ်သိးဒီးယဟ့ၣ်ကူၣ်သုဖဲမကၢၢ်န့ၣ် လၢ Western Union ဒီးလၢ RIA အဃိသတးန့ၣ်ဒီး ဝံသးစူၤသုဒိၣ်မးနီၤ လၢမၤလၢာ်သုတၢ်ဆၢကတီၢ်, ယဲဒၣ်နာ်က့ဒီး ယတၢ်ဆၢကတီၢ်လၢက့ၤ, ယလဲၤဝၢ်လီၤဒီး တၢ်အပူၤကွံာ်ဒီးတၢ်ပတသ့ၣ်ညါဘၣ်နီၤ လၢပှၤကဘျီးပှၤ လဲၤဝၢ်နုာ်ပှဲၤဘျီလဲၤ လဲၤထုးထီၣ်ပှဲၤဘျီဒီး န့ၢ်ကိးဘျီဒဲး တၢ်တဝီညါဒုးတန့ၢ်လၢၤဘၣ်. အဃိသတး ဘိးဘၣ်သ့ၣ်ညါက့ၤ တံၤသကိးသ့ၣ်တဖၣ်လၢမုၢ်တဟါညါဒ်အံၤလီၤ. တၢ်ဘျုးလီၤ.